ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ် 24 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တၢ်ပၠးတၢ်ကစီၣ်လၢသုးက့တၢလီၢ်ကဝီၤ ဖဲသ့ၣ်စ့ဧါနီၤ တၢ်လဲၤခးဝဲဒုၣ်ဒါသုးမီၤစိရိၤ sniper သံဝဲတဂၤနီၤ, ဒီးလၢဘံလ့နာ်က့န့ၣ် တၢ်လဲၤခးဒုၣ်ဒါသုးမီၤစိရိၤဒီး drone နီၤ, သုးက့တၢလီၢ်ကဝီၤတၢ်ကစီၣ်ခံဘၣ်နီၤ, ဒီးလၢသုးက့လွံၢ်လီၢ်ကဝီၤန့ၣ် တၢ်လဲၤခးဒုၣ်ဒါသုးမီၤစိရိၤဒီး sniper ယလီၤနီၤ, လၢသုးက့ဃုဒီးန့ၣ် မၠၣ်ဝတံၤနီၤ ဖဲ အဝဲဒၣ်ဃိလူတၢ်လီၢ်တတီၤန့ၣ် လဲၤခးဒုၣ်ဒါသုးမီၤစိရိၤ sniper ယလီၤနီၤ, တၢ်ကစီၣ်ပာ်ဖျါနီၤ, ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီသ့ၣ်တဖၣ်န့ၣ်လီၤ. တဲဝဲသ့ၣ်စ့ယၤဝ့ၢ်နီၤ, သ့ၣ်စ့ယၤဝ့ၢ်ဖဲ ဝ့ၢ်ဟးထီၣ်မးနီၤ, ဒုၣ်ဒါသုးမီၤစိရိၤတၢ်လီၢ်တတီၤ အဝဲခိးဟံးန့ၢ်ဝဲတၢ်ဘံၣ်တၢ်ဘၢဆၢကတီၢ်ဃာ်ပှၤလဲၤဆီခးဒီး sniper နီၤ, သံဝဲဒၣ်တဂၤ, လၢဘံလ့တၢ်လီၢ်နာ်က့န့ၣ် ဒုၣ်ဒါသုးမီၤစိရိၤလၢအိၣ်ခိးတၢ်ဘံၣ်တၢ်ဘၢဒီး ပှၤလဲၤခးဒီး drone, တၢ်ကစီၣ်ပာ်ဖျါနီၤ, တလၢၤကီၢ်စဲၣ် ကၠဲၣ်ထိၣ်ကီၢ်ဆၣ်ဖဲသ့ၣ်စ့ယၤဝ့ၢ် ဝ့ၢ်ဟဲထီၣ်အဝဲဒၣ်ကျဲမးနီၤ, ဒုၣ်ဒါသုးမီၤစိရိၤလၢလဲၤအိၣ်ခိးဝဲတၢ်ဘံၣ်တၢ်ဘၢဖဲန့ၣ်တၢ်လီၢ်တတီၤန့ၣ်နီၤ, ပှၤလဲၤဆီခးဒီး sniper အဃိဒီး ဘၣ်သံဝဲဒၣ်အသရၣ်သီပျ့ၤတၢ်မးနီၤ, တၢ်ကၢ်ကံနီၤ, သံဝဲတဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဖဲလါစဲးပထ့ဘၢၣ် 22 သီဂီၤခီနီၤ, အနၣ်ရံၣ် 11 ခီဆၢကတီၢ်ဖဲကၠဲၣ်ထိၣ်ကီၢ်ဆၣ် သ့ၣ်စ့ယၤဝ့ၢ်ကျဲဟးထီၣ်ဖဲ ကဝီၤဒ့ယဲၢ်နီၤ, သုးတၢ် ခီပညီတၢ်သွၣ်ခိၣ်နီၤ, ဖဲအဝဲဒၣ်တၢ်သွၣ်ခိၣ် တၢ်လီၢ်အဂီၤထံးတတီၤန့ၣ်နီၤ, ဒုၣ်ဒါသုးမီၤစိရိၤလၢအလဲၤဟံးဝဲတၢ်ဘံၣ်တၢ်ဘၢ မ့ၢ်ဝဲဒၣ်လၢခီၣ်ချ့သုးရ့ၣ် 207 အဂ့ၢ် အဝဲဒၣ် 207 နီၤ အသုးသ့ၣ်တဖၣ်န့ၣ်နီၤ, ပှၤလဲၤဆီခးဝဲဒီး sniper အဃိဒီး ဒုၣ်ဒါသုးမီၤစိရိၤကပၤန့ၣ် သံဝဲဒၣ်အသရၣ်သီပျ့ၤအမံၤလၢ တၢ်ကၢ်ကံ အောင်သိန်း နီၤ, ဘၣ်ဝဲဒၣ်လၢအဆံၣ်တၢခိၣ်နီၤ, ဒီးသံဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်လၢနုာ်ခးဝဲဒုၣ်ဒါသုးမီၤစိရိၤဝံၤအလီၢ် ဒုၣ်ဒါသုးမီၤစိရိၤကပၤန့ၣ် ခးကၠိဟီၣ်က့ၤတၢ်ပှၤတကျိဖးဒိၣ်ခးတပျုၢ်တပျီၤဝဲဒၣ်န့ၣ်နီၤ, လဲၤဘၣ်သံဝဲဒၣ်ကမျၢၢ်ထံဖိကီၢ်ဖိအကျီၢ်တဒုနီၤ, ဒီးလၢမုၢ်ဟါလီၤ 4 နၣ်ရံၣ် 25 မံးနံးအဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် တဲအသရၣ်သီပျ့ၤမံၤလၢ အောင်သိန်း တဂၤန့ၣ် သံဝဲဒၣ်ဒီးပှၤဟဲဟံးက့ၤဝဲအကၠိဒီးကါ ဝါဝါတခိၣ်နီၤ, ပာ်က့ၤဆိဝဲလၢ ခီၣ်ချ့သုးရ့ၣ်အသုးကလၢၤ ခီၣ်ချ့သုးရ့ၣ် 207 အသုးကလၢၤကိးပူၤန့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်ဖဲအပူၤကွံာ် ဖဲဘံလ့ကီၢ်ဆၣ်နီၤ, ဖဲအလူလ့သဝီအထံးနီၤ, ဒုၣ်ဒါသုးမီၤစိရိၤအိၣ်ခိးဝဲတၢ်ဘံၣ်တၢ်ဘၢဖဲန့ၣ်သ့ၣ်တဖၣ်န့ၣ် ပှၤလဲၤခးဒီး drone မ့ၣ်ပိၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါစဲးပထ့ဘၢၣ် 21 သီဂီၤခီ နၣ်ရံၣ် 10 ဆၢကတီၢ်နီၤ, ဒုၣ်ဒါသုးမီၤစိရိၤအဂံၢ်ဘါအိၣ်ဝဲဒၣ်ပှၤ 15 ဂၤနီၤ, ဟဲထီၣ်ဝဲလၢဘံလ့ကီၢ်ဆၣ်ကိးပူၤ ဖဲအလူလ့သဝီ ဖဲတၢ်လီၢ်န့ၣ် ဖဲတၢ်ယၤစဲးန့ၣ် ဝဲလၢပှၤပံၣ်ကါဘ့အလီၢ်ခံနီၤ, အိၣ်ဝဲဒၣ်ဒီး ခ့ယုၢ်ခံဒု ကျဲတိၢ်ဖှိၣ်လိာ်သး အိၣ်ဝဲဒၣ်ပဆါသိစဲးတၢ်လီၢ်တတီၤန့ၣ်, ဒုၣ်ဒါသုးမီၤစိရိၤန့ၣ် အိၣ်ခိးဝဲတၢ်ဘံၣ်တၢ်ဘၢတၢ်လီၢ်တတီၤန့ၣ် ပှၤလဲၤခး ဒီး drone မ့ၣ်ပိၢ်နီၤ, မ့ၢ်ဝဲဒၣ်လၢပဝဲဒၣ်သုးက့တၢလီၢ်ကဝီၤနီၤ, KNLA ကညီထူၣ်ဖျဲးသုးမုၢ်ဒိၣ်ဒီး KRLA TPDF နီၤ, သုးရ့ၣ်သုးကျိၤဒီးနီၤ, PPDF ဒီး KD နီၤ, သုးပာ်ဖှိၣ်သ့ၣ်တဖၣ်န့ၣ် လဲၤခးဝဲဒၣ်ဒီး drone မ့ၣ်ပိၢ်ခံဖျၢၣ်အိၣ်ဝဲဒၣ်န့ၣ်နီၤ, NUG ပဒိၣ်ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ, လဲၤခးဆီခးဝဲဒၣ်ဒီး sniper, အါခါန့ၣ် ပှၤသူဝဲဒၣ် sniper ဒီး drone လီၤမးနီၤ, ဒီးဝဲပှၤနာ်က့တၢ်ဘၣ်ဒိဘၣ်ထံးတအိၣ်ဝဲဘၣ်နီၤ, အဃိန့ၣ်လဲၤခးဆီဒီး sniper န့ၣ် ဒီးတဲဘၣ်ဝဲဒၣ်လၢသုးက့ဃုလီၢ်ကဝီၤဒီး သုးက့လွံၢ်လီၢ်ကဝီၤဒီး သုးက့ဃုလီၢ်ကဝီၤနီၤ, တဲဖဲမၠၣ်ဝတံၤ ရွှေအေးမြိုင် နီၤ, အဝဲဒၣ်ဃိၣ်လူၢ်တၢ်လီၢ်ဖီခိၣ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်တတီၤန့ၣ် ပှၤလဲၤခးဝဲဒၣ် ဒီး sniper အဃိဒီးသံဝဲဒၣ်တဂၤနီၤ, ဒီးဒုၣ်ဒါသုးမီၤစိရိၤလၢအဝဲအိၣ် ဒီးသုးက့လွံၢ်တကပၤနာ်က့န့ၣ် ဒုၣ်ဒါသုးမီၤစိရိၤအဝဲဒၣ် အစူးဖှိၣ်လိာ်သးတၢ်လီၢ်တတီၤန့ၣ် ပှၤလဲၤခးဆီခးဒီး sniper န့ၣ် သံဝဲတဂၤစ့ၢ်ကီးန့ၣ်လီၤနီၤ. ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်ဖဲရွှေအေးမြိုင် ဃိၣ်လူၢ်ကစၢၢ်ဒီခိၣ်တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤပှၤလဲၤဆီခးဝဲဒီး sniper အဃိဒီးသံဝဲတဂၤနီၤ, မ့ၢ်ဝဲဒၣ်လၢ Cobra Khala နီၤ, Cobra Khala 2 နီၤ ဘံနိသုးကျိၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲလါစဲးပထ့ဘၢၣ်မဟါတနံၤမးနီၤ 23 သီနီၤ ဂီၤခီ 11 နၣ်ရံၣ်မံးနံး 40 ဆၢကတီၢ် ဖဲမၠၣ်ဝတံၤကီၢ်ဆၣ်ကိးပူၤ သုးက့ဃုပၢပြးလီၢ်ကဝီၤမ့ၢ်ဝဲလၢ ရွှေအေးမြိုင် ဃိၣ်လူၢ်ကစၢၢ်ဒီခိၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်ဝဲလၢ ခီၣ်ချ့သုးရ့ၣ် 557 နီၤ, အပှၤသုးဖိသ့ၣ်တဖၣ်န့ၣ် တၢ်လဲၤဆီခးဒီး sniper ဒီးမ့ၢ်ဝဲဒၣ်လၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် ဒီး KTLA နီၤ, ကီၢ်သူလ့ၤသုးမုၢ်ဒိၣ် ဒီးနီၤ Cobra Khala 2 အဝဲဒၣ် Cobra သုးကျိၤခံနီၤ, ဒီးသုးကျိၤခံဒီးဘံနိသုးကျိၤမးနီၤ, ဘံနိသုးကျိၤသုးပျီကၠါကရၢသ့ၣ်တဖၣ်န့ၣ် လဲၤနုာ်လီၤခးဝဲလၢ အဝဲဒၣ်တၢ်ဒုးစဲးပြဲးအဃိဒီး ဒုၣ်ဒါသုးမီၤစိရိၤန့ၣ်သံဝဲတဂၤနီၤ, ဘၣ်ဒိဝဲဒၣ်ယဲၢ်ဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲသ့ၣ်န့ၣ် လဲၤခးဒၣ် sniper ဝံၤဘျီန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ပှၤလဲၤဝဲတံၢ်ဃာ်ဝံၤဘျီန့ၣ် အဝဲသ့ၣ်န့ၣ် ဟးထီၣ်တဘူၣ်နီတစဲးဘၣ်နီၤ, ခးဆၢပှၤလီၤတထံၣ်ခံထံၣ်လီၤနီၤ. ကန့ၣ်ပှၤခး sniper ဝံၤတထံၣ်ဘျီန့ၣ် ပှၤခးဖိၣ်အီၤဒီး ကန့ၣ်အဃိန့ၣ် အတၢ်ဘၣ်ဒိဘၣ်ထံးအိၣ်ဝဲဒၣ် ယဲၢ်ဂၤမ့ၢ်နီၤ, တၢ်သံဝဲန့ၣ်တဂၤ လဲၤခး sniper န့ၣ် သံဝဲဒၣ်တဂၤ, သံဝဲဆၢဆ့တဂၤဘျီဃီန့ၣ်လီၤနီၤ. အဝဲသ့ၣ်န့ၣ် ခးဆၢကဒါမ့ၢ် ခးဆၢပှၤအါဘၣ်မ့ၢ်နီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ပဝဲဒၣ် KNLA နီၤ, ကညီတၢ်ထူၣ်ဖျဲးသုးမုၢ်ဒိၣ် KTLA အဒၣ်ကီၢ်သူလ့ၤသုးမုၢ်ဒိၣ်ဒီး အဝဲဒၣ် ဗံနိးသုးကျိၤသ့ၣ်တဖၣ်န့ၣ် တပျဲအိၣ်ဘှံးဘၣ်ဘၣ် ဒုၣ်ဒါသုးမီၤစိရိၤနီၤ, လဲၤခးဝဲလၢ ပျီကၠါတၢ်ဒုးစဲးဖရဲန့ၣ် လဲၤခးဝဲနီၤ. ပကမၤလၢအဂံၢ်တဲာ်ဘိတဲာ်ခဲလၢာ်န့ၣ် မ့ၢ်ဝဲဒၣ်လၢခီၣ်ပြးသုးကျိၤထူပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤ ဖဲမုၢ်ဃ့ၢ်လီၤတနၣ်ရံၣ် မံးနံး 40 ဆၢကတီၢ်န့ၣ် အပှၤလၢအဘၣ်ဒိအသံတဂၤန့ၣ်မ့ၢ်နီၤ, ပှၤလၢအဘၣ်ဒိသ့ၣ်တဖၣ်ဃီနီၤ, ပှၤလၢအဘၣ်ဒိသ့ၣ်တဖၣ်က့ၤတီဝဲဒၣ်ကါက့ၤဆှၢဝဲလၢ ဝီၤလ့ၤတကပၤန့ၣ်လီၤနီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် ပှၤကမၤလၢ ပျီကၠါစနံးလီၤမ့ၢ်နီၤ, တပျဲအိၣ်ဘှံးအီၤနီတစဲးဘၣ်. အဝဲဒၣ်ပှၤဘၣ်မူဘၣ်ဒါလၢဘၣ်ဃးဝံၤနုာ်သုးကျိၤတဂၤ စံးအါထီၣ်ဒီးဝဲန့ၣ်လီၤနီၤ. တကးဒံးဘၣ်လၢတနီသရံၣ်ကီၢ်ဒိၣ်တကပၤနာ်က့န့ၣ် ဒုၣ်ဒါသုးမီၤစိရိၤလၢအဝဲစူးဖှိၣ်လိာ်သးဆၢကတီၢ်နီၤ ဘၣ်လဲၤတၢ်ဆီခးအီၤဒီး ဆီခးအီၤဒီးဝဲဒၣ် sniper အဃိဒီး သံဝဲဒၣ်တဂၤန့ၣ် မ့ၢ်ဝဲဒၣ်လၢ ဂံၢ်ခီၣ်ထံးတၢ်ကစီၣ်တဲဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါစဲးပထ့ဘၢၣ် 22 သီအတဟါတနံၤနီၤ မုၢ်ဃ့ၢ်လီၤ 2 နၣ်ရံၣ် မံးနံး 20 ဆၢကတီၢ် ဖဲဒဝဲၢ်ကီၢ်စဲၣ် သ့ၣ်ကၣ်တိသဝီ ဖဲသီခါဖၠၣ်အကရၢၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်မၤဖှိၣ်အသးမ့ၢ်နီၤ, မၤဖှိၣ်လိာ်သးဂ့ၤဂ့ၤဘၣ်အိၣ်ပှၤဂၤ 100 ညါတၢ် ဝဲဒၣ် ဒဝဲၢ်သုးကျိၤသ့ၣ်တဖၣ်မ့ၢ်နီၤ, ပဝဲသုးကျိၤသုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤဆီခးဝဲဒၣ် sniper အဃိဒီး အဝဲဒၣ်တၢ်သံဝဲတဂၤသ့ၣ်ညါဘၣ်န့ၣ်လီၤနီၤ. ဖဲသ့ၣ်ကၣ်တိသဝီ ဒုၣ်ဒါသုးမီၤစိရိၤဟဲထီၣ်ဝဲအခါန့ၣ်နီၤ, ဖဲလါစဲးပထ့ဘၢၣ် 23 သီ ဖဲမဟါန့ၣ် မုၢ်ဃ့ၢ်လီၤဆၢကတီၢ်န့ၣ် ဟဲတုၤဖဲပကၤရံၣ်, ဟဲထီၣ်ဝဲလၢပကၤရံၣ်တကပၤနီၤ. ပှၤလၢဟဲထီၣ်လၢကၤရံၣ်တကပၤအဃိဒီး ပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤက့ၤဆှၢဝဲဒၣ်က့ၤဝဲဒၣ်ဒီး နတဲကါလၢသဝီဖိကါမ့ၢ်နီၤ, အ့စံကါနီၤ, က့ၤဆှၢက့ၤဒၣ်ဝဲလၢ မုၢ်ဃ့ၢ်လီၤတကပၤ လၢယ့ၤဝဲတကပၤန့ၣ်လီၤ. ဒုၣ်ဒါသုးမီၤစိရိၤ အဂံၢ်အဘါအိၣ်ဝဲဒၣ် 100 ဘျဲၣ်အံၤနီၤ, နုာ်လီၤဝဲလၢဒီး ဟဲထီၣ်ဝဲ အဂံၢ်ဘါအိၣ် 100 ဘျဲၣ်သ့ၣ်တဖၣ်အသုးကျိၤန့ၣ် ဟဲထီၣ်ဝဲဒၣ်အဃိန့ၣ် ကမျၢၢ်ထံဖိကီၢ်ဖိလၢဒူပူၤသဝီပူၤသ့ၣ်တဖၣ်နီၤ, ပှၤလၢအိၣ်ဘူးလိာ်သးဒီး နတဲ သူသဝီဖဲန့ၣ်သ့ၣ်တဖၣ်လၢဒုၣ်ဒါသုးမီၤစိရိၤအသုးကျိၤထီၣ်မး ဘၣ်ဃ့ၢ်ထီၣ်က့ၤဝဲလၢတၢ်ပူၤဖျဲးသးသမူလီၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် သိးပတဲန့ၣ်နီၤ ဝဲဒၣ် ဒ်သိးပှၤတဲမ့ၢ်နီၤ, ခဲအံၤန့ၣ် မၤဆူၣ်ထီၣ်ဝဲဒၣ် ဝံၢ်ဆူၣ်ထီၣ်ဝဲ ဝံၢ်ဆၢထီၣ်ဝဲမုၢ်လံၤက့ၤန့ၣ် အမံၤန့ၣ် ခဲအံၤန့ၣ် တၢ်ကစီၣ်လၢဝဲဒၣ်သုးက့လွံၢ်တကပၤန့ၣ် ဒုၣ်ဒါသုးမီၤစိရိၤသုးကျိၤဟဲထီၣ်လံ, သုးကျိၤမ့ၢ်ဟဲထီၣ်ဒီး ဒူဖိသဝီဖိသ့ၣ်တဖၣ်ဒီး ဘၣ်ဃ့ၢ်ထီၣ်ကွံာ်နီၤ, နတူၢ်အီၤပ့ၢ်ဝဲလဲၣ်နီၤ, ခဲအံၤမ့ၢ်ထံသဝီဖိဒီး ခးသံမၤသံခဲလၢာ်မ့ၢ်နီၤ, တၢ်ကန့ၣ်အဃိန့ၣ် မ့ၢ်လၢတဲ လၢ NCA ပတဲလၢ NCA တကပၤမ့ၢ်နီၤ, NCA တကပၤထဲ အပှၤလၢအတဲလီၤတၢ်ကစီၣ် social media သ့ၣ်တဖၣ်န့ၣ် တဲဝဲဒၣ် နလဲၤခးဒီးပယီၤခဲကဲဒီး ပယီၤဟဲထီၣ်ဒီးမ့ၢ် အတၢ် ပတဲအရေးကြီး ခီမ့ၢ်နီၤ ခူခၣ်လီၤမး ခီမ့ၢ်အတၢ်အရေးကြီး နလဲၤခးဝဲလီၤန့ၣ် နဝီနဟးဂီၤဒီးဖျၢၣ် ပှၤစံၣ်ထီၣ်ဝံၤကၠီမ့ၢ်နီၤ, နမ့ၢ်ကွၢ်ယါန့ၣ်တကပၤဒီး အမ့ၢ်ဒံးမ့ၢ်က့ၤမ့ၢ်နီၤ, တၢ်ဒုးကါဒၣ် ဒုၣ်ဒါသုးမီၤစိရိၤဟဲထီၣ်ဘူးဒီးဝဲဒၣ် သဝီပူၤဒီး နလဲၤခးတီၤတၢ်တီၤတၢ်တၢ်ဝံၤလီၤန့ၣ် ဒုၣ်ဒါသုးမီၤစိရိၤဟဲထီၣ်ကဒါလီၤ နနုာ်သဝီပူၤဒီး ဒွဲၣ်အူပှၤဟံၣ်ပှၤဃီနီၤ, ဒွဲၣ်အူပှၤဟံၣ်ပှၤဃီတကးဘၣ် အဝဲဒၣ် ထံၣ်ပှၤကညီဒီးမၤသံသဝီဖိဒီးခးသံယါန့ၣ်အဃိန့ၣ် မ့ၢ်မ့ၢ်ကွၢ်ယါန့ၣ်ပှၤတဒ်နးဝဲန့ၣ် ဒ်သိးပတဲကျီၢ် ပနၢ်ခံန့ၣ်မ့ၢ်ဘျၢၣ်သး နနာ်လၢခိဘိန့ၣ် ယါန့ၣ်အဃိန့ၣ် မၤတဘၣ်ဘၣ်နီၤ, တၢ်လၢပလိာ်ကီၢ်ပထံပကီၢ်ပပၢၢ်ဆၢတၢ်ဆၢကတီၢ်န့ၣ် ကဘၣ်တူၢ်မးနီၤ, ဘၣ်မနုၤလဲၣ် တၢ်ကတိၤယါန့ၣ် ပှၤတဲတၢ်န့ၣ် အိၣ်ဝဲဒၣ်လီၤလၢ ဖုဘီတဂၤလီၤနီၤ, ခိၣ်နၢ်လၢအဖီညါန့ၣ် တတဲညါ အတဲဒ်သိးလၢပတဲမ့ၢ်ကိၣ်လၢ အတဲလၢ social media ပူၤနီၤ, ခီပတုၤလၢနတဲ သုးက့နွံ အဝဲဒၣ်သုးကီၢ်ရ့ၣ်ခိၣ်ပဒိၣ်အီမီၤအ့န့ၣ် အတၢ်ကတဲယါန့ၣ်မးနီၤ, ခီမ့ၢ်ဒုၣ်ဒါသုးမီၤစိရိၤန့ၣ် နမၤဒုးအီၤတနၢၤဘၣ်တဒၣ်, နကဘၣ်မၤလၢစပွဲဖီခိၣ်လီၤတဲယါန့ၣ် ခီမ့ၢ်န့ၣ် နမ့ၢ်မၤယါန့ၣ် ဟးဂူာ်ဟးဂီၤဒူသဝီ, ဟးဂူာ်ဟးဂီၤလၢ ဘၣ်နာ်လၢဝဲဒၣ်ကမျၢၢ်ထံဖိကီၢ်ဖိနီၤ အဝဲသ့ၣ်န့ၣ်တဲယါန့ၣ်, ပှၤမ့ၢ် ပှၤတဲတဲယါန့ၣ် မ့ၢ်သိးပတဲန့ၣ် အိၣ်လၢဖုဘီတဂၤလီၤ, ဖုဘီတဲဝဲဒၣ် လၢပမိၢ်ပၢ်ဖံဖုကၠိလံန့ၣ် ပတူၢ်ဘၣ်ယါအံၤလီၤ, ပတူၢ် ပမိၢ်ပၢ်ဖံဖုတူၢ်ဝဲန့ၣ်ဒီး ဝဲနာ်က့ ပကဘၣ်တူၢ်လၢန့ၣ်မးနီၤ, ပကဘၣ်ဒုးလီၤ ပကဘၣ်မၤလီၤ, အတၢ်ကတိၤယါန့ၣ်န့ၣ် နၢ်ဟူအီၤန့ၣ် န့ၢ်ဂံၢ်န့ၢ်ဘါမးနီၤ, ပှၤလၢပှၤတၢ်ပၢၢ်ဆၢဖိသ့ၣ်တဖၣ်အဂီၢ်န့ၣ် ဝဲနာ်က့ဒီး ပန့ၢ်ဂံၢ်ဘါက့နီၤ, ပတဒုး ပတလဲၤဒုးပတၢ်ဘၣ်ဆၣ်နာ်က့ ပနၢ်ဟူတၢ်ကတိၤယါန့ၣ် ပသးဆူၣ်မးနီၤ, ပသးဆူၣ်ဂံၢ်ဘါစၢၤနီၤ, ဖဲသ့ၣ်တမံၤန့ၣ် ပကမၤစၢၤယါန့ၣ်အဃိန့ၣ် အမ့ၢ်တဲလၢ မ့ၢ်လဲၤကန့ၣ်ပၤန့ၣ် မ့ၢ်ကွၢ်ကန့ၣ်ပၤန့ၣ် တလိၣ်ဒုးဘၣ်န့ၣ်လီၤ. မ့ၢ်တၢ်လၢ NCA အကျဲပၤန့ၣ် လိၣ်ဒုးဘၣ်ဒီးမၤတကိးယၤဖိလိာ်ခံန့ၣ် လဲၤကန့ၣ် တၢ်မၤဒုးသုးမီၤစိရိၤမ့ၢ်ဆ့ၣ်နီၤ လၢနတၢ်လီၢ်တၢ်ကျဲမ့ၢ်ဟံးန့ၢ်ကပံာ်အဃိဒီး နတဲအီၤတသ့ဘၣ်န့ၣ်လီၤ နတဒုးအီၤလၢၤဘၣ်နီၤ. မၤသးဒ်န့ၣ်မ့ၢ်နီၤ. အမ့ၢ်လၢသုးက့လွံၢ်ကဝီၤတၢ်ကစီၣ်ပာ်ဖျါတဘိနီၤ ဒီးသုးက့ဃု ပလဲၤခးဒုးသုးမီၤစိရိၤ sniper နီၤ လၢဃိၣ်လူၤတၢ်လီၢ်တတီၤ ဒီးကတဲဘၣ်ဒီးဖဲမဟါန့ၣ် ဒုးသုးမီၤစိရိၤသ့ၣ်တဖၣ်တၢ်သံစရီနီၤ. မဟါန့ၣ်န့ၣ် အတၢ်သံအိၣ်တဘျုးဂၤနာ်က့ ဘၣ်ဆၣ်နာ်က့ PDF ဖိတကပၤနာ်က့ လုၢ်ထီၣ်သးမထံကီၢ်ပှၤကလုာ်အိၣ်ဒီဒူၣ်နီၤ ဒ်သိးတဲဝဲဒၣ် လၢစကဲတၢ်တပၤန့ၣ်နီၤ. စးထီၣ်ခီဒ်ဖဲကညီကီၢ်စဲၣ် နိၣ်တကီကီၢ်ဆၣ်ပူၤတၢ်ဒုးတဘီန့ၣ် တဲဘၣ်လံဖဲမဟါတနံၤ အဝဲဒၣ်မဟါတနံၤနီၤ ဒုးသုးမီၤစိရိၤသံအဂၤ 10 နီၤ. ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်ပူၤန့ၣ် သံဝဲတဂၤန့ၣ် ဖဲဝဲဒၣ် တၢ်လီၢ်တတီၤမး ဖဲအဝဲဒၣ်ဃိၣ်လူၤတၢ်လီၢ်န့ၣ်လီၤ. တနီသရံၣ်ကီၢ်ဒိၣ်လၢသယဲၢ်ဆီန့ၣ် သံဝဲယဲၢ်ဂၤလၢၤဘၣ်လဲၣ်. သယဲၢ်ဆီတၢ်လီၢ်န့ၣ် တၢ်ကစီၣ်လၢမဟါတဘိ တမ့ၢ်ဖိတဲကိၣ်တဘိဘၣ်နီၤ. စကဲကီၢ်ဒိၣ်လၢခ့ၣ်အူကီၢ်ဆၣ်ပူၤန့ၣ် သံဝဲသၢဂၤနီၤ. စကဲကီၢ်ဒိၣ်လၢဟိမလ့ကီၢ်ဆၣ်ပူၤန့ၣ် သံဝဲအဂၤ 20 PDF ဖိတပၤန့ၣ် လုၢ်ထီၣ်သးမူထံကီၢ်ပှၤကလုာ်တဂၤနီၤ. ဒီးစကဲကီၢ်ဒိၣ်လၢမၠီကီၢ်ဆၣ်ပူၤန့ၣ် သံဝဲယဲၢ်ဂၤနီၤ. တနီသရံၣ်ကီၢ်ဒိၣ်လၢဒဝဲၢ်ဝ့ၢ်ပူၤန့ၣ် သံဝဲတဂၤ, တလၢၤကီၢ်စဲၣ် ကၠဲၣ်ထိၣ်ကီၢ်ဆၣ်ပူၤန့ၣ် သံဝဲတဂၤလၢ တၢ်ခးဝဲဒီး ပလဲၤခး sniper မ့ၢ်နီၤ ဖဲအဝဲဒၣ်သ့ၣ်စၢ်န့ၣ်နီၤ. ကၠဲၣ်ထိၣ်ကီၢ်ဆၣ်ပူၤနီၤ, တကိးလၢသ့ၣ်စၢ် ကွၢ်လၢကတလၢၤကီၢ်စဲၣ်ဝဲဒၣ် ကၠဲၣ်ထိၣ်ကီၢ်ဆၣ်ပူၤန့ၣ် သံဝဲတဂၤနီၤ. စကဲကီၢ်ဒိၣ်လၢမံမူကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤတသံနီတဂၤဘၣ်နီၤ, သံဝဲလၢ PDF ဖိတပၤန့ၣ် သိးပတဲန့ၣ် 22 ဂၤညါနီၤ. ဘၣ်မနုၤတၢ်ကစီၣ်န့ၣ် တၢ်ကစီၣ်န့ၣ် ယက့ၤကွၢ် တဲဝဲဒၣ် PDF ဖိသ့ၣ်တဖၣ်န့ၣ် သ့ၣ်ညါဝဲလၢဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်မးနီၤ, နၢ်ဟူဝဲယါန့ၣ်အဃိန့ၣ် လၢမံမူမ့ၢ်နီၤ, လၢမံမူကီၢ်ဆၣ်အပူၤန့ၣ် အဝဲသ့ၣ်န့ၣ်လူၤဝဲနီၤ, လဲၤဟီလဲၤလၢကၤဒီး တမ့ၢ်လဲၤလၢခီၣ်ဘၣ်နီၤ. တၢ်အလီၢ်အကျဲယါန့ၣ် အဝဲသ့ၣ်ဒိၣ်စိဝဲတၢ်လီၢ်တၢ်ကျဲယါန့ၣ်အဃိန့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်လီၤ အဝဲဟဲအိၣ်ခိးတံၢ်ဝဲခိၣ်လၢ ကျဲမ့ၢ်နီၤ, အိၣ်ခိးခံကပၤလဲၣ် အခီပညီကျဲန့ၣ် ကျဲဖီခိၣ် ကျဲဖီလာ်ခံကပၤန့ၣ် အိၣ်ခိးတံၢ်ဝဲလီၤ. ကမ့ၢ်တၢ်လီၢ်တစဲးယါ မ့မ့ၢ်တၢ်လီၢ်ထီကျိပူၤယါန့ၣ်ဃီနီၤ. အဝဲဟဲထီၣ်ဒီးကါဒီး ဟဲထီၣ်လၢကါယဲ ဟဲထီၣ်လၢခီၣ်နီၤနီၤယမ့ၢ်နီၤ, ဟဲထီၣ်လၢကါယဲ ဒုၣ်ဒါသုးမီၤစိရိၤခးတံၢ်ဝဲဖဲန့ၣ်ဘျီဒီး သံဝဲဒၣ် 22 ဂၤန့ၣ်မ့ၢ် အနီၢ်နီၢ်န့ၣ် သံဝဲဒၣ် 25 ဂၤ, အဝဲသၢဂၤန့ၣ် တဝီဖိဘၣ် တမ့ၢ်လၢဝဲဒၣ် PDF ပှၤဖီၣ်တၢ်စုကဝဲၤအဃိန့ၣ် အဝဲတကွဲးလၢၤဘၣ်. PDF ဖိန့ၣ် တၢ်ကစီၣ်န့ၣ် ယက့ၤဖးလၢထံၣ်လီၤဆဲးလီၤနီၤ, တကးဖိန့ၣ် ယဖးတဲဘၣ်ဖဲန့ၣ် တဲဘၣ်လၢ တဲဘၣ်ဘၣ်လိာ်တကဲးနီၤ. ပှၤ PDF ဖိ 20 ဂၤန့ၣ် သံပျးနီၤ မၤသံဝဲ ခးသံဝဲပျးမး, အတၢ်စုကဝဲၤနာ်က့န့ၣ် န့ၢ်ဝဲကျိခီန့ၣ် ဝဲခိၣ်လၢနွံခိၣ်ဃိးခိၣ်ဧါ အခိၣ် 10 လၢန့ၣ်ယါယဲနီၤ, ကျိခီ တကွၢ်တံၢ်လၢၤဘၣ်နီၤ. ကန့ၣ်အဃိန့ၣ် PDF ဖိလၢနပသ့ၣ်တပၤနာ်က့န့ၣ် ဘၣ်တူၢ်ဝဲက့ၤလီၤနီၤ. တၢ်န့ၣ် ဒ်သိးပတဲမ့ၢ်နီၤ နကဲသုးလီၤန့ၣ် စးထီၣ်ဝဲဒၣ် 21 နမးဒီး ပတထီၣ်တၢ်မၤလိဒဲး တနံၣ်ဘျဲၣ်လၢၤဘၣ်ကျဲ စးထီၣ်ဖဲ 22 မ့ၢ်နီၤ, 22 23 ယါန့ၣ် ခဲန့ၣ် ကဲဘၣ်တနံၣ်ဘျဲၣ်န့ၣ် စးထီၣ်ဝဲဒုးကဒါန့ၣ် ကန့ၣ်အဃိန့ၣ် တၢ်လၢသုးတၢ်ဖံးတၢ်မၤနီၤ စစ်ရေးပြည့်ဝတော့ တၢ်သုးတၢ်ဖံးတၢ်မၤန့ၣ် မၤဝဲဒၣ် အတၢ်တလၢတပှဲၤဒံးဘၣ်မးန့ၣ် တၢ်နၢ်ပၢၢ်တလၢဘၣ်ဝဲဒၣ် အခီပညီနၢ်ဟူလၢဒုၣ်ဒါသုးမီၤစိရိၤသုးကျိၤဟဲထီၣ်လံန့ၣ် နကဘၣ်လဲၤဒ်လဲၣ် အိၣ်နဟူထီၣ်ဆိနတၢ်လီၢ်တၢ်ကျဲ နစိုးမိုးနယ်မြေ နကလဲၤ free ယါန့ၣ် ဒိးထီၣ်ကါပိၢ်လိာ်ခံ ဒိးထီၣ်ကါလၢကိးဆူကိးမတီၤဝ့ၢ်ဝ့ၢ်ဒဲးယါနီၤ လဲၤဒီးပအိၣ်ခိးဘၣ်နက special လီၤဒီး နဘၣ်ဂၤ 20 ဘျဲၣ်လီၤဒီး သုးကျိၤန့ၣ် ဟဲထီၣ်ဘျီဒီး ယကတဲလၢကယၤ 70 80 န့ၣ် ပှၤခးဒ်နၤနသံလဲၤအိၣ်န့ၣ်နီၤ ယန့ၣ်အဃိန့ၣ် တၢ်ဝဲန့ၣ် အဝဲသ့ၣ်နာ်က့န့ၣ် အပဒိၣ်လၢဘၣ်ဃးလၢပှၤဘၣ်မူဘၣ်ဒါလၢ အခိၣ်အနၢ်မးနီၤ NUG သ့ၣ်မတၤသ့ၣ်ဘၣ်ဃးလၢ တၢ်ဒီသဒၢပှၤကျိၤမူဒါဖိသ့ၣ်မး ကဘၣ်ဟ့ၣ်အတၢ်သိၣ်လိမူနီၤ နမ့ၢ်တဟ့ၣ်မူနီဘၣ်န့ၣ် မ့ၢ်မၤသးဒ်အံၤဒုး အဝဲဒၣ် 2023 န့ၣ် အဝဲဒၣ်နကန့ၢ်ဘၣ်တၢ်တဲတဂ့ၤ တုၤလၢ 2033 ဆူမဲာ်ညါနံၣ် 10 နာ်က့ မ့ၢ်မၤသးဒ်န့ၣ် လၢန PDF ဖိသ့ၣ်ကလီၤမၢ်ကလၢာ်နီၤ အဝဲန့ၣ် ပတဲ ပတဲ ဘၣ်တဲဒ်လဲၣ် ပတဘၣ်တဲဒ်န့ၣ်မးနီၤ အဘၣ်မနုၤလဲၣ်န့ၣ် တဆိကမိၣ်ဝဲ တပှဲၤန့ၣ်သံဂၤ 20 ဘျဲၣ် 20 ဘျဲၣ်ယဒၣ် တၢ်ဝဲသ့ၣ်ဃီဒီး အမ့ၢ်ချုးန့ၣ် တၢ်လီၢ်တတီၤတီၤန့ၣ်သံလၢာ်ဘျီဒၣ် နမၤဆူမဲာ်ညါနီၤ တနံၣ်ခံနံၣ်လီၤန့ၣ် အဝဲဒၣ် နဂံၢ်ဘါလီၤစှၤက့နီၤ ခဲခဲခီဒီး PDF ဖိသ့ၣ် ဂံၢ်ဘါအိၣ်မးနီၤ အိၣ်ဘၣ်ဆၣ်နာ်က့လၢ ကွၢ်လၢတၢ်အိၣ်သးန့ၣ် အဝဲဒၣ်ယနၢ်ဟူဘၣ်လၢ ပှၤတဲတၢ်ကစီၣ်အိၣ်တဂၤန့ၣ် အမံၤလၢ ဘိဟါယဲနီၤ အဝဲတဲစ့ၢ်ယတဲယဲနီၤ အတဲဝဲယန့ၣ်အဃိန့ၣ် အကနၣ်တဲဒၣ်ယကနၣ်ဘၣ် ပှၤန့ၣ် အပၢၢ်ထံတဖၣ်ယဲန့ၣ်မး ဘၣ်မနုၤလဲၣ်ဒီး နကဲဘၣ်သုးလၢဖဲတနံၣ်ခံနံၣ်လီၤန့ၣ် နတၢ်သုးတၢ်အိၣ်သးတၢ်ဖံးတၢ်မၤတၢ်ဒုးန့ၣ် နၢ်ပၢၢ်တလၢာ်ဘၣ်ယဲန့ၣ်အဃိန့ၣ် နမ့ၢ်ဘၣ်တကွဲးကွဲးန့ၣ် ဘၣ်ဘျးလၢကၠီလီၤနီၤ အနီၢ်နီၢ်န့ၣ် တကြၢးလၢလဲၤယါတဘၣ်မးနီၤ တလိၣ်ကြၢးလဲၤတကါဘၣ် နဘၣ်လဲၤဒ်လဲၣ်မး လဲၤနာ်က့ဘၣ်ကနၣ်ထံလဲၤလီၤအိၣ်တ့ၢ်ဘၣ် မ့ၢ်ဒ်သိးမီၤစိရိၤဟဲတုၤလီၤဖဲလဲၣ် နဘၣ်လဲၤကနၣ်လဲၤကနၣ်မး နကမၤစၢၤလၢနကဲလွံၢ်မျီၢ်န့ၣ် မ့ၢ် free ယဲန့ၣ်ဒီး ယံာ်လီၤဒီး လၢနကလၢာ်တကးနီၤ အဝဲ အဲၣ်ဒိးတဲပၠးကန့ၣ်မ့ၢ်နီၤ. ကန့ၣ်အဃိန့ၣ် မဟါတနံၤဒုၣ်ဒါသုးမီၤစိရိၤန့ၣ် အတၢ်သံဂီၤန့ၣ် အိၣ်ဝဲ 46 ဂၤနီၤ, ဒီး PDF ဖိတပၤနာ်က့ဒီး 22 ဂၤ, တတီၤတဂၤတီၤလီၤ အိၣ်ဝဲဒၣ် 23 ဂၤယဲန့ၣ်နီၤ. အတၢ်တဂၤတဝၣ်ညါမ့ၢ်ဝဲန့ၣ်နီၤ ထီၣ်ထူၣ်န့ၣ်နီၤ, ထီၣ်ထူၣ်ဝဲဒီး ထီၣ်ထူၣ်ဝဲန့ၣ် လၢ 46 ဂၤဒီး လၢ 23 ဂၤန့ၣ်ဧါ, အဝဲလီၤလိၣ်ညါဒုၣ်ဒါသုးမီၤစိရိၤတဝၣ်ညါန့ၣ်နီၤ. ဒီးတၢ်ကစီၣ်န့ၣ် ပာ်ဖျါယၤန့ၣ်ဝဲတဲပၠးမိၢ်ပၢ်သရၣ်သမါန့ၣ်လီၤ. တၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ, စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ, အိၣ်ဆူၣ်လၢအဂီၢ်မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.